ယအဲၣ်ဒိးတဲလီၤလၢ ပမၤလၢတတီတလိၤဘၣ်အဃိ, တဲအသးလၢပကညီဖိတမၤပကညီတၢ်မၤဘၣ်အဃိ, ကဲန့ၣ်ပယီၤထွံၣ်ဒုန့ၣ် ယကတဲလီၤစဲးဖိနီၤ, ဘၣ်တဘၣ်ဒီး သ့ၣ်ညါယဲဘၣ်နီၤ, မ့ၢ်တဘၣ်ဘၣ်ဒီးခိၣ်လိ မ့ၢ်ဘၣ်ဒီးဟံးန့ၢ်နီၤ. မ့ၢ်တၢ်တတိၢ်အံၤန့ၣ် မ့ၢ်အီၤလဲၤဝီနီၤ, တၢ်တတိၢ်အံၤန့ၣ် ပဆံသူဝီနီၤ, တၢ်တတိၢ်န့ၣ် ပထံၣ်ဝ့ဝီနီၤ. မ့ၢ်လၢတၢ်တခါအံၤဒီး ပူၤလါသ့ၣ်ဝီနီၤ, ပူၤလါသ့ၣ်ဒီး အထုးထီၣ်ဝဲ ဖိသၣ်သုးက့တၢတၢ်န့ၣ် လီၤဒီး အထီၣ်ဝဲလၢအခံပူၤ, တုၤမုၢ်တနံၤလီၤ မဒုးအ့ၣ်အီၤလီၤ, တၢ်ဒိၣ်လီၤမ့ၢ်အ့ၣ်ဧါ. တဲဝဲဒၣ်လၢ မ့ၢ်လၢပယီၤဒီးတဲဝဲဒၣ်လၢ ဒ်သိးပကျိတဲဝဲလၢဖးပျဲၢ်သနၢ်မးနီၤ. တဲလၢဖးပျဲၢ်သနၢ်နာ်က့သ့ၣ် မၤလၢဝဲတထံၣ် လၢအံၤ ထွံၣ်တ့ၢ်ဝ့ဧၢ, အိၣ်တီလၢနကလဲၤနီၤ, နဂီၢ်န့ၣ် ယဃုဝဲနၤဝံၤလံနၤ ပှၤထွံၣ်တ့ၢ်ဝ့, လၢအံၤ ဖိဆံသူ, ဖိဆံသူ, ဘၣ်အံၤဖိဆံသူ ခဲကဒီး ယိၤအံၤဖိဆံသူဝီနီၤအံၤ ကွၢ်မ့ၢ်ထံ, လၢအံၤန့ၣ် မ့ၢ်အီၤလဲၤဝီ တဲလၢ ဖိသၣ်သုးက့တၢလၢကျိချံ အိၣ်ဖဲယီၢ်ဒ့လိၤလီၤတဲဝဲဒၣ်, ဟဲခးစၢ်လၢမ့ၢ်ဧါ, တ့ၢ်ဝဲတဲဝဲယဲန့ၣ် ဟဲခးစၢ်ယါ, မ့ၢ်အိၣ်လၢ ယီၢ်ဒ့လိၤဒီး ယီၢ်ဒ့လိၤဒီး မ့ၢ်တကဲထီၣ်မၤဝီလဲၣ်ဒီး သးကွၢ်ယၤနီၤ, သုထံၣ်န့ၣ်နမ့ၢ်တကိးသ့ တ့ၢ်ဝဲဧၢ, ယကတဲနၤ, နမဲာ်ပှၤလံၣ်အါဒီး နကန့ၢ်နဂီၢ်တၢ်တဖျၢၣ်အံၤ, ခဲအံၤဒီး ကၠီလါသ့ၣ်ဒီး ကၠီလါသ့ၣ်မ့ၢ်ပှၤလံၣ်အါလီၤ, ဘျးလံအံၤ မ့ၢ်ဖိမုၣ်ဆံသူဒီး ထီထီၣ် မၤလၢအဃဲသဲယိာ်နၤယိာ်ဒီး လၢယပၢ်န့ၣ်အဝီ, မ့ၢ်တၢ်လၢအတဲလီၤသးလၢအမၤန့ၣ် အကမျၢၢ်ဖိဂီၢ် ထံဖိကီၢ်ဖိဂီၢ် အတဲလီၤသး, မုၢ်တနံၤမ့ၢ်လၢအမၤန့ၣ်ထံဖိကီၢ်ဖိဂီၢ်ဘၣ်, အလူၤမၤန့ၢ်ပှၤတၢ်မၤ, ကဲန့ၣ်ပယီၤထွံၣ်, ပယီၤမ့ၢ်အိၣ်တဟါက့ၤ ပယီၤမ့ၢ်နီၢ်လၢဘၣ်လဲၤတလဲၤ, မ့ၢ်ဧါ. ဒ်မး မ့ၢ်အီၤလဲၣ်, မ့ၢ်တၢ်နီၤ, မ့ၢ်ဂ့ၤဒီး ကိၣ်ခွဲကိၣ်မူဒါဆဲးဒီး ဒီးတံၢ်ယဲန့ၣ်ဘၣ်နီၤ, မ့ၢ်ကိၣ်ပံသူဒီးကိၣ်မ့ၢ်ဆ့ၣ်န့ၣ်ကီး, လံကီး, မ့ၢ်လိကီး, တန့ၢ်ကမ့ၢ်ငါန့ၣ်တွဲမ့ၢ်ကလး မ့ၢ်တွဲ, မ့ၢ်မွဲန့ၣ်ခွဲ တန့ၢ်ကမ့ၢ်ပြန်ကိုက်လိမ့်မယ်, မ့ၢ်ကဲသတိထားကလး, ကလး ယိၤဖိဆံသူ မွဲနဂီၢ်နဂၤ, နလီၤနအဲၣ်လီၤနစၢၤ နမၤနစၢၤကမၣ်, နမိၢ်လဲၤနမၤနစၢၤကမၣ်, နမွဲနမၤနစၢၤကမၣ် နမၤသံနစၢၤဖိနကသံဧါ, ထွံၣ်တလဲၤဆီ, အီၣ်မ့ၢ်နသးလီၤမ့ၢ်, နကဲဖျၢၣ်ထွံၣ်ဒီးနဘၣ်, ဖျၢၣ်နီၣ်ဒီးနဘၣ်လံ, ဖျၢၣ်ကွံာ်နဘၣ်ဂဲၤထး ဖျၢၣ်မၤသံနဘၣ်သံလီၤနဂၤ, ယိၤ, ယမၤလီၤဘၣ်သးဃ့ၢ်နီၤလီၤနဂၤ.